အိၣ်ဆူၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါယနူၤအါရံၤ 3 သီအနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကတဲာ်တံသုးကလၢၤတၢ်ဒုးဆူၣ်ထီၣ်ဒီး သုးကီၣ်ကးအသုးခးစၢၤတၢ်လၢကဘီယူၤတၢ်ကစီၣ်, ကၠီၣ်တဲၣ်ဘိးဘၣ်ရၤလီၤဝဲလၢ ပၢဆှၢကီၢ်ဆၢတၢ်ဟၢဖၢလူတၢ်ဆါန့ၢ်လံတၢ်ကစီၣ်, သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဘူးထီၣ် 4 နံၣ်တီၢ်ပူၤ ကီၢ်ကရ့ၣ်နံၣ်ပူၤ သုးကီၣ်ကးမၤကလံၤကျါတၢ်ဒုးအိၣ်ထီၣ်တုၤ 1700 ဘျဲၣ်တၢ်ကစီၣ်ဒီး ရၡါလဲၤဒုးယူၤခရံာ်သုးမုၢ်ဒိၣ်ကဘီယူၤသန့ဒီး ယူၤခရံာ်လဲၤဒုးက့ၤ ရၡါတၢ်ပာ်ကီၤရ့ၣ်နီၣ်သုးအလီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ခဲအံၤန့ၣ် ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ သုးကီၣ်ကးကတၢၢ်တံသုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအီၤအဃိ သုးကီၣ်ကးအသုးဘၣ်ခးစၢၤဒီသဒၢန့ၢ်ဝဲ ဆူၣ်ဆူၣ်ကိၢ်ကိၢ်လၢကဘီယူၤအဂ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီၤကျၢၢ်ဒိၣ်စံးဝဲန့ၣ်လီၤ. စးထီၣ်ဖဲလါဒံၣ်စ့ဘၢၣ် 29 သီအနံၤ ကီၢ်ရ့ၣ်မုၢ်တြီၢ်ပူၤ သုးကီၣ်ကးကတၢၢ်တံသုးကလၢၤန့ၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအီၤအဃိ တၢ်ဒုးဆူၣ်ထီၣ်ဝဲလီၤ. လၢသုးကီၣ်ကးအသုးန့ၣ် ဘၣ်ခးစၢၤဝဲလၢကျိဖးဒိၣ်တဖၣ်တကးဘၣ် ခးစၢၤတၢ်ဆူၣ်ဆူၣ်ကိၢ်ကိၢ်လၢကဘီယူၤတဖၣ်န့ၣ်လီၤ. သုးခိၣ်ဒိၣ်ဂီၢ်ဂ့ၢ်စီၤကျၢၢ်ဒိၣ်စံးဝဲလၢ လဲၤဒုးသုးကလၢၤအဃိ ကဘီယူၤဟဲခးစၢၤတၢ်ဆူၣ်ဆူၣ်ကိၢ်ကိၢ်လီၤ. ကလံၤကျါတၢ်ခးလီၤတၢ်အဃိ သုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်. သုးကီၣ်ကးတကပၤ တၢ်အိၣ်သးစ့ၢ်ကီး တသ့ၣ်ညါဘၣ်ဒံးဘၣ်. တၢ်ဒုးတၢ်အိၣ်သးဒုးကဲထီၣ်သးအဖၢမုၢ်လီၤ. တပတုာ်ဒံးဘၣ်အဂ့ၢ်န့ၣ်လီၤ. တကးဘၣ် သုးကျိၤလၢဟဲမၤစၢၤတၢ်လၢ ဟဲထီၣ်ဖဲကမၣ်မီတကပၤန့ၣ် ဟဲဆီလီၤအသးဖဲကတၢၢ်တံသုးကလၢၤဒီး သဝီပူၤအဃိ သုးပာ်ဖှိၣ်တကပၤ ဟ့ၣ်ပလီၢ်ဃာ်ကတၢၢ်တံသဝီဖိဒီး သဝီဖိလၢအိၣ်ဘူးဖဲန့ၣ်တဖၣ်လၢ ကဘၣ်ဒ့ၣ်ဟးဆှဲးအသးအဂီၢ်န့ၣ်လီၤ. ကတၢၢ်တံ နၢ်ကၠီၣ် ဘီထံး ဘီလဲၣ်ကၠိ ဘီကထၣ်ဒူသဝီတဖၣ် သုးကီၣ်ကးကဘီယူၤလဲၤတ့ၢ်လီၤဆိမ့ၣ်ပိၢ်တဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ကတၢၢ်တံလီၢ်ကဝီၤဖိတဂၤတဲဝဲလၢ ကတၢၢ်တံအဃၢၤဝးဝးဘၣ်ဃ့ၢ်ခဲလၢာ်လီၤ. အဆိကတၢၢ်ခးလီၤသဝီလၢကဘီယူၤလီၤ. သဝီတဖၣ်န့ၣ် ခးဝဲခဲလၢာ်လီၤ. သီခါဖၠးဒၣ်လဲာ်လီၤကလဲကွံာ်လံ. ဟဲခးဆိဝဲလၢကလံၤကျါလီၤ. ဝံၤအလီၢ်ခံမးဒီးသုးပာ်ဖှိၣ်တကပၤ လဲၤတ့ၢ်လီၤမ့ၣ်ပိၢ်လၢ drone အဂ့ၢ်န့ၣ်လီၤ. ကတၢၢ်တံသဝီပာ်ဃုာ် အကပိာ်ကပၤသဝီ သဝီဖိလၢအကလးတဖၣ် ဘၣ်လဲၤဃ့ၢ်အိၣ်ကဒုလၢကမၣ်မီန့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 11 သီအနံၤ ဖၣ်ပူၣ်ကမၣ်မီကျဲမုၢ်ဖီခိၣ် သုးကီၣ်ကး 13 ဖျၢၣ်ကျိဖးဒိၣ်သုးကလၢၤဒီး ကဆီမဲကျိဖးဒိၣ်သုးကလၢၤလၢအရ့ဒိၣ်လၢဒုးယၤအဂီၢ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲန့ၣ်လီၤ. တၢ်ဟၢဖၢလူတၢ်ဆါ တၢ်ဘၣ်ကူဘၣ်ဂာ်လၢကဲထီၣ်ဖဲ ကီၢ်ပယီၤကီၢ်ဆၢ ဝ့ၢ်ၡူးကကိးတဖၣ် တၢ်ပၢဆှၢဝဲန့ၣ်လံအဂ့ၢ် ကၠီၣ်တဲၣ်ဆူၣ်ချ့ဝဲၤကျိၤ ပှၤဘၣ်မူဘၣ်ဒါတဖၣ်တဲဝဲအဂ့ၢ် ဘန်ကောက်ပိုစ့တၢ်ကစီၣ်ပာ်ဖျါဝဲဖဲမဟါအနံၤန့ၣ်လီၤ. ပယီၤဒီးပှၤကၠီၣ်တဲၣ်ဖိပှၤဆါတနီၤန့ၣ် တၢ်ပနီၣ်လၢတၢ်ပာ်ပနီၣ်အီၤသံဒံး တၢ်ဟၢဖၢလူတၢ်ဆါလၢအဆူၣ်ဝဲအံၤ ကဲထီၣ်ဝံၤအလီၢ်ခံ ကူစါယါဘျါဝဲန့ၣ်ခဲလၢာ်လံအဂ့ၢ် ကီၢ်ကၠီၣ်တဲၣ်မဲဆီးတၢ်ဆါဟံၣ်ပှၤနဲၣ်တၢ် Doctor Ramat Wongwiras တဲဝဲန့ၣ်လီၤ. လၢၡူးကကိးတကပၤစ့ၢ်ကီး တၢ်ဆါကဲထီၣ်အသးတဖၣ်န့ၣ် လီၤကဆှၣ်ကွံာ်လံအဂ့ၢ် အဝဲတဲဝဲန့ၣ်လီၤ. တၢ်ဟၢဖၢလူတၢ်ဆါကဲထီၣ်န့ၣ် လၢကီၢ်ကၠီၣ်တဲၣ်ပူၤ တၢ်ဆါတၢ်ဘၣ်ကူဘၣ်ဂာ် 57 အကလုာ်ပူၤ တၢ်ပာ်ပနီၣ်ဝဲဒံး တၢ်ဆါလၢတၢ်ဘၣ်အိၣ်ခိးကွၢ်အပတီၢ်အိၣ် 53 ကလုာ်န့ၣ်လီၤ. ဖဲလါဒံၣ်စ့ဘၢၣ် 1 သီနံၤတုၤ 29 သီအနံၤ လၢကီၢ်ပယီၤတကပၤအဘူးဒီးတၢ်ကီၢ်ရ့ၣ်တကပၤ ဖဲၡူးကကိး ပှၤလၢတၢ်ဟၢဖၢလူတၢ်ဆါကဲထီၣ်အိၣ် 761 ဂၤအဂ့ၢ် ကီၢ်ဆၢပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤတဲဝဲလီၤ. တၢ်ကစီၣ်ဟးထီၣ်ဝဲလၢပှၤဘၣ်သံခံဂၤန့ၣ်လီၤ. ဖဲလါဒံၣ်စ့ဘၢၣ် 30 သီအနံၤစ့ၢ်ကီး ကၠီၣ်တဲၣ်ဆူၣ်ချ့ဝဲၤကျိၤအပှၤတဖု လဲၤဆူဝ့ၢ်ၡူးကကိးဝံၤ တၢ်ပၢဆှၢတၢ်ဆါအဂီၢ် ဟ့ၣ်မၤစၢၤဝဲကသံၣ်ကသီတဖၣ်ဒ်န့ၣ်လီၤ. ဖဲလါယနူၤအါရံၤ 1 သီအနံၤန့ၣ် ကရ့ၣ်နံၣ်ကမျၢၢ်တၢ်လဲၤထီၣ်လဲၤထီဂံၢ်ဘါကရူၢ် PKPF ထုးထီၣ်ပာ်ဖျါဝဲလၢ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဘူးထီၣ် 4 နံၣ်အတီၢ်ပူၤ ကီၢ်ကရ့ၣ်နံၣ်ဒီး ယိၤတကီၢ်စဲၣ်ကလံၤထံး မိၢ်ဘဲ ပ့ၣ်လီလီၢ်ကဝီၤပူၤ သုးကီၣ်ကးမၤဝဲကလံၤကျါတၢ်ဒုးအိၣ်ထီၣ်တုၤ 1765 ဘျီအဂ့ၢ်န့ၣ်လီၤ. သုးကီၣ်ကးမၤဝဲကလံၤကျါတၢ်ဒုးဖဲ 2021 နံၣ်န့ၣ် ခံဘျီ, 2022 နံၣ်န့ၣ် 182 ဘျီ, 2023 နံၣ်န့ၣ် အဘျီ 800 ဒီး 2024 နံၣ်န့ၣ် မၤဝဲ 781 ဘျီအဂ့ၢ် ပာ်ဖျါဃာ်ဝဲန့ၣ်လီၤ. လါဒံၣ်စ့ဘၢၣ် 31 သီအနံၤ 2024 နံၣ်စ့ၢ်ကီး သုးကီၣ်ကးအသုးလဲၤတ့ၢ်လီၤမ့ၣ်ပိၢ်ဖဲ လွဲၢ်ကီၢ်ကီၢ်ဆၣ် မုၢ်နုာ်တကပၤ ကဆီလီၤထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲတၢကဝီၤအဃိ ဘၣ်သံဝဲဖိသၣ်လၢသးနံၣ်အိၣ် 3 နံၣ်တဂၤပာ်ဃုာ် ကမျၢၢ်သၢဂၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ခီဖျိသုးကီၣ်ကးမၤကလံၤကျါတၢ်ဒုးတဖၣ်, ခးလီၤကျိဖးဒိၣ်တဖၣ်, drone ဒုးယၤတဖၣ်ဒီး ဒွဲၣ်အူမၤဟီကွံာ်တၢ်တဖၣ်အဃိ မၤဟီကွံာ်ဝဲတၢ်ဘူၣ်တၢ်ဘါတၢ်သူၣ်ထီၣ် 54 ဖျၢၣ်, တၢ်သိၣ်လိကၠိ 26 ဖျၢၣ်, တၢ်ဆါဟံၣ်ဒီးတၢ်ဟ့ၣ်ကသံၣ်ဒဲး 16 ဖျၢၣ်ဒီး ဟံၣ်ဃီ 2866 ဖျၢၣ်အဂ့ၢ်စံးဝဲန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတီၢ်ပူၤ ကီၢ်ကရ့ၣ်နံၣ်အပူၤ သုးကီၣ်ကးဒုးယၤတဖၣ်ဒီး ဖီၣ်န့ၢ်ဆူၣ်မၤသံမၤဝီတၢ်တဖၣ်အဃိ ဘၣ်သံဝဲလီၢ်ကဝီၤကမျၢၢ် 536 ဂၤအသိး ဖဲလၢစံၣ်သိၣ်ဆၢကတီၢ် ဘၣ်သံဝဲ 173 ဂၤအဂ့ၢ် PKPF ပာ်ဖျါဃာ်ဝဲန့ၣ်လီၤ. ရၡါလဲၤဒုးဝဲ ယူၤကရ့ၣ်သုးမုၢ်ဒိၣ်ကဘီသန့လၢစုကဝဲၤတဖၣ်အဂ့ၢ်န့ၣ် ရၡါသုးမုၢ်ဒိၣ်တဲလီၤဝဲဖဲလါဒံၣ်စ့ဘၢၣ် 31 သီအနံၤဝံၤ တနံၤဃီကတီၢ်န့ၣ် ယူၤကရ့ၣ်စ့ၢ်ကီးလဲၤဒုးမၤဟးဂီၤက့ၤဝဲ ရၡါတၢ်ဖီရ့နီၣ်သိတၢ်မၤလီၢ်တဖျၢၣ်အဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. ရၡါသုးမုၢ်ဒိၣ်န့ၣ် ရၤလီၤဃာ်ဝဲစုကဝဲၤလၢတၢ်ခးပနီၣ်လီၤတံၢ်တဖၣ်ဒီး drone တဖၣ်ဝံၤ လဲၤဒုးဝဲယူၤကရ့ၣ်သုးမုၢ်ဒိၣ်ကဘီသန့ဒီး သုးဂ့ၢ်ဝီဘၣ်ထွဲစဲးဖီဃာ်တၢ်မၤလီၢ်တလီၢ်လၢအထုးထီၣ်ဘျါအ့ၣ်တလီၢ်အဂ့ၢ်န့ၣ် ဖဲမုၢ်ဆၣ်အနံၤဂီၤဆၢကတီၢ် ရၡါတၢ်ဒီသဒၢကိတိာ်ဝဲၤကျိၤ မၤဝဲတၢ်မၤနၢ်ပၢၢ် ပှၤကွဲးတၢ်ပရၢမုၢ်ဆၢကတီၢ်တဲလီၤဝဲန့ၣ်လီၤ. တၢ်ပနီၣ်လၢတၢ်ပညိၣ်ဃာ်အီၤတဖၣ် တၢ်ခးအီၤဘၣ်လီၤတံၢ်လီၤဆဲးဒီး တၢ်မၤဟးဂီၤကွံာ်အီၤန့ၣ်ဂ့ၤဂ့ၤလီၤအဂ့ၢ်စံးဝဲန့ၣ်လီၤ. ထဲတနံၤဃီကတီၢ်ပူၤန့ၣ် ယူၤကရ့ၣ်သုးရိၣ်မဲခိၣ်ကျၢၢ်စ့ၢ်ကီးတဲလီၤဝဲလၢ ယူၤကရ့ၣ်သုးတဖၣ်လဲၤဒုးဝဲရၡါတၢ်ပာ်ကီၤရ့နီၣ်သိအလီၢ်အဃိ စဲးဖီဃာ်တၢ်မၤလီၢ်အပူၤ ပိၢ်ဖးထီၣ်ဝဲဆူၣ်ဆူၣ်ကလဲာ်လီၤအဂ့ၢ်န့ၣ်လီၤ. ရၡါတၢ်ပာ်ကီၤရ့နီၣ်သိတၢ်လီၢ်လၢတၢ်လဲၤဒုးမၤဟးဂီၤကွံာ်အီၤအံၤန့ၣ် အမၤတ့ၢ်ဝဲဒ်အရ့ဒိၣ်တၢ်မၤစၢၤတၢ်လီၢ်တခါလၢရၡါသုးမုၢ်ဒိၣ်အဂီၢ်အဂ့ၢ် တဲဝဲန့ၣ်လီၤ. 2024 နံၣ်ဒီနံၣ်အတီၢ်ပူၤ ယူၤကရ့ၣ်သုးတဖၣ်ခးလီၤတဲာ်ကွံာ် ရၡါမျိာ်သၣ်ယိၤကလုာ်ကလုာ် 1300 ဘျဲၣ်, ဒုးယၤ drone 11200 ဒီး ရၡါကဘီယူၤဒုးသုးအဘ့ၣ် 40 ဘျဲၣ်အဂ့ၢ်န့ၣ် တၢ်သ့ၣ်ညါဘၣ်လၢရၡါကလံၤသုးအလံာ်ပာ်ဖျါဖီခိၣ်န့ၣ်လီၤ.